ဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါ လၢတၢ်ကစီၣ်သန့န့ၣ် ကိးဝဲဒၣ်အမံၤလၢ Workpoint, workpointtoday.com အဝဲကဲဝဲဒၣ်ယိၤအတၢ်ကစီၣ်သန့တခါစ့ၢ်ကီး, ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် နီၢ်ကီၢ်န့ၣ်လၢ အဝဲဒၣ်လါထီၣ် 5 သီလံ, လၢအတဟါလံ. တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲ อาเซียนไม่เชิญมินอ่องหล่าย ผู้นำรัฐบาลทหารพม่า ร่วมประชุมสุดยอดที่กัมพูชา တဲဝဲဒၣ်လၢ อาเซียน န့ၣ် တကွဲမုာ်ကဒီးဝဲဒၣ် ပယီၤ အကီၢ်ခိၣ် ပယီၤအသုး ကီၢ်ခိၣ်အသုးတဂၤအံၤ လၢကလဲၤအိၣ်ဖှိၣ်ဝဲဒၣ် လၢတၢ်အိၣ်ဖှိၣ် ဖဲ Cambodia အကီၢ်န့ၣ်ဘၣ်. အခီပညီန့ၣ်ဒီး อาเซียน န့ၣ် တကွဲဝဲဒၣ်ပယီၤ သုးပဒိၣ်တဖုအံၤ လၢကလဲၤအိၣ်ဖှိၣ်ဝဲဒၣ်လၢ Cambodia ဘၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ဘၣ်ယၤတၢ်တဘျုးဘျီလံ လၢ อาเซียน အတၢ်အိၣ်ဖှိၣ်မ့ၢ်အိၣ်န့ၣ်ဒီး မ့ၢ်ဘၣ်ဃးလၢအဝဲဒၣ်ထံကီၢ်တဘ့ၣ်ဘၣ်တဘ့ၣ်လၢ อาเซียน ထံကီၢ်တဘ့ၣ်ဘၣ်တဘ့ၣ်အတၢ်အိၣ်ဖှိၣ်န့ၣ် လီၤဂာ်ဘၣ်ယၤလၢပှၤတကွဲ ပယီၤနီတဘျီလၢၤဘၣ်, မ့ၢ်တဲတၢ်ကတိၤလၢာ်လၢာ်. အဃိသတးန့ၣ် တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 5 10 2022, 5 10 2022 ဖဲအတဟါတနံၤ, တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢယိၤကျိာ် มินอ่องหล่าย ผู้นำรัฐบาลทหารเมียนมา ไม่ได้รับเชิญเข้าร่วมประชุมสุดยอดผู้นำอาเซียนที่กัมพูชาเป็นเจ้าภาพในเดือนพฤศจิกายนนี้ တဲဝဲဒၣ်လၢ မင်းအောင်လှိုင် န့ၣ် တဘၣ်တၢ်ကွဲမုာ်အီၤဘၣ် လၢ อาเซียน အတၢ်အိၣ်ဖှိၣ် လၢကအိၣ်ထီၣ်ကကဲထီၣ်ဝဲဒၣ်ဖဲလါနိၣ်ဝ့ဘၢၣ် ခီပညီဖဲလါခဲကၢၤတဘ့ၣ်အံၤန့ၣ်လီၤ. တဘၣ်တၢ်ကွဲအီၤကဒီးဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ကီၢ်ချၢအတၢ်ကစီၣ်ပာ်ဖျါထီၣ်ဝဲဒၣ် Cambodia ဒ်အဝဲမ့ၢ်ဝဲဒၣ် อาเซียน အကီၢ်စၢဖှိၣ် ပှၤပၢၤလီၢ်ဆ့ၣ်နီၤ အဝဲဒၣ် Cambodia ဒ်အဝဲဒၣ်မ့ၢ်ဝဲဒၣ် อาเซียน အပှၤပၢၤလီၢ်ဆ့ၣ်နီၤလၢတၢ်တနံၣ်ညါအံၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢပယီၤ အကီၢ်ခိၣ် လၢအဝဲကဲဝဲဒၣ်သုးတဖုအံၤန့ၣ် တဘၣ်တၢ်ကွဲမုာ်အီၤလၢ อาเซียน အတၢ်အိၣ်ဖှိၣ်ဖးဒိၣ် လၢကကဲထီၣ်ဝဲဒၣ်အသးဖဲလါနိၣ်ဝ့ဘၢၣ်အံၤဘၣ်. ခီဖျိလၢတဲဝဲဒၣ်ပှၤတကွဲမုာ်အီၤဘၣ်န့ၣ် ယိၤကျိာ်ကွဲးဝဲဒၣ်ဒ်အံၤ, เนื่องจากไม่มีความคืบหน้าเป็นรูปธรรม ตามฉันทามติห้าข้อที่ตกลงไว้กับรัฐบาลทหารเมียนมา ပှၤတကွဲမုာ်ပယီၤလၢကလဲၤအိၣ်ဖှိၣ် อาเซียน အတၢ်အိၣ်ဖှိၣ်တဘျီညါအံၤဘၣ်န့ၣ် ခီဖျိလၢပယီၤသုးပဒိၣ်တဖုအံၤန့ၣ် ဒ် อาเซียน အတၢ်အၢၣ်လီၤအိၣ်ပာ်စၢၤယဲၢ်ထံၣ်လၢအပူၤကွံာ် อาเซียน ပာ်ဂၢၢ်ပာ်ကျၢၤဝဲဒၣ် လၢတၢ်ယဲၢ်ထံၣ်အံၤန့ၣ် ကဘၣ်ကဲထီၣ်ပာ်ထီၣ် ကဘၣ်လိၣ်ထီၣ်ဖးထီၣ် ကဘၣ်လဲၤဆူမဲာ်ညါ, ဘၣ်ဆၣ်သနာ်က့ တဲဝဲဒၣ် ခီဖျိလၢတၢ်အၢၣ်လီၤယဲၢ်ထံၣ်အံၤန့ၣ် တကဲထီၣ်ပာ်ထီၣ်နီတမံၤနီတထံၣ်ဘၣ်. အဃိသတးန့ၣ် တဲဝဲဒၣ်လၢ တၢ်တကွဲမုာ်ဝဲဒၣ် ပယီၤအကီၢ်ခိၣ်လၢကလဲၤအိၣ်ဖှိၣ်လၢ Cambodia အကီၢ်ခဲကီးတလါအံၤဘၣ်န့ၣ်လီၤ. အဝဲန့ၣ်ရှဲရှဲကိာ်ဖိလီၤ. อาเซียน တဲဝဲဒၣ်ရှဲရှဲလီၤ. ခီဖျိလၢပအိၣ်ဒီးတၢ်အၢၣ်လီၤသကိးယဲၢ်ထံၣ်လၢအပူၤကွံာ် နီၢ်ကီၢ်န့ၣ် လၢမဟိတနံၣ်လံ လၢ Brunei ကဲဝဲဒၣ် อาเซียน ပှၤပၢၤလီၢ်ဆ့ၣ်နီၤလံ အိၣ်ဒီးတၢ်အၢၣ်လီၤယဲၢ်ထံၣ်အံၤန့ၣ် ခီပညီ อาเซียน အကီၢ်ကိးဘ့ၣ်ဒဲးထံၣ်ဃုာ်တၢ်ထံၣ်လီၤပလိာ် ပယီၤသနာ်က့ အိၣ်ဒီးတၢ်ထံၣ်အၢၣ်လီၤထွဲစ့ၢ်ကီးဝဲဒၣ်လၢ တၢ်ယဲၢ်ထံၣ်အံၤန့ၣ် ကဘၣ်ကဲထီၣ်ပာ်ထီၣ် ဘၣ်ဆၣ်သနာ်က့ဒီး အကတၢၢ်ကတၢၢ်ပယီၤတကနၣ်ဃုာ်ဘၣ် ယိၤတဲဝဲဒၣ် ไม่สนใจ ပှၤတဲအတၢ်နုာ်လီၤလၢအနၢ်ပူၤ လၢအံၤတပာ်စံၣ်ထီၣ် လၢအံၤတပာ်ဟဲနုာ်လီၤ လၢစံၣ်ထီၣ်လၢတပာ်ဟဲနုာ် လၢအံၤလၢအံၤစံၣ်ထီၣ်လၢနၤဒ့ပူၤ လွဲကျးဒါလီၤ. အခီပညီန့ၣ် တပာ်လုၢ်ပာ်ပှ့ၤ อาเซียน အတၢ်အၢၣ်လီၤယဲၢ်ထံၣ်အံၤဘၣ်. အဃိသတးန့ၣ် ခီဖျိလၢတၢ်ဂ့ၢ်တခါအံၤန့ၣ် တဘၣ်တၢ်ကွဲမုာ်အီၤဘၣ်. ဝံၤဘျီန့ၣ် တၢ်ကစီၣ်န့ၣ် တဲကဒီးဝဲဒၣ်ဒ်အံၤ ဒ်လဲၣ်ဂ့ၤ ဒ်လဲၣ်ဂ့ၤ တဲဝဲဒၣ် ပယီၤမ့ၢ်တဘၣ်တၢ်ကွဲမုာ်အီၤဘၣ် ဘၣ်ဆၣ်သနာ်က့ တဲဝဲဒၣ် Cambodia အိးထီၣ်ဃာ်ကျဲ အိးထီၣ်ဃာ် petrol လၢပယီၤပဒိၣ်တဖုအဂီၢ် လီၤလီၤဆီဆီ တဲဝဲဒၣ် နပဒိၣ်နပပှၢ်ဒုး နဟဲအိၣ်ဖှိၣ်တသ့ဘၣ် ဘၣ်ဆၣ်သနာ်က့ဒီးနဆှၢဃီၤ နခၢၣ်စး ဒီးမ့ၢ်ဂ့ၤ အူမ့ၢ်ဂ့ၤ တဂၤလၢ်လၢ်န့ၣ် ဟဲအိၣ်ဖှိၣ်လၢနကီၢ်ပယီၤအခၢၣ်စးသ့န့ၣ်လီၤ တဲဝဲဒၣ်ဒ်န့ၣ်. ဒ်သိးလၢအပူၤကွံာ် ခံဘျီသၢဘျီလၢအပူၤကွံာ်န့ၣ်လီၤ. ပှၤဟ့ၣ်အီၤတၢ်ခွဲးတၢ်ယာ်ပတီၢ်တုၤလၢဒီးအူအပတီၢ်လီၤ. တဘၣ်မ့ၢ်လၢ အဝဲဒၣ်ပဒိၣ်တဂၤန့ၣ် ပဒိၣ်တဂၤန့ၣ် ဟဲလၢ ministry တခါန့ၣ် ဟဲလၢတၢ်တခါန့ၣ် ပှၤတဟ့ၣ်အခွဲးဘၣ်. မ့မ့ၢ်လၢပဒိၣ်အပတီၢ်န့ၣ် ဟဲတန့ၢ်ဘၣ်. အိၣ်ဒၣ်တၢ်လၢကဘၣ်ပျၢ်လီၤဝဲဒၣ်အူမ့ၢ်ဂ့ၤ ဒီးမ့ၢ်ဂ့ၤ တဂၤလၢ်လၢ် လၢကဟဲအိၣ်ဖှိၣ်ဝဲဒၣ်သ့န့ၣ်လီၤ. တဲဝဲဒၣ်ဒ်န့ၣ် ပအိးထီၣ်ဃာ်ပဲတြီလၢနဂီၢ်ဒုးတမီၢ်အံၤလီၤ. မ့ၢ်တဲတၢ်ကတိၤလၢာ်လၢာ် Cambodia တဲအီၤ ပအိးထီၣ်တမီၢ်အံၤလီၤ. နမ့ၢ်ဘၣ်သးဟဲန့ၣ် နဟဲသ့လီၤ ပတတြီသုဘၣ်. အဃိသတးဒီးန့ၣ် ခီဖျိလၢတၢ်ဂ့ၢ်တခါအံၤန့ၣ် တဲဝဲဒၣ်အဝဲအံၤ မ့ၢ်ကဒီးဝဲဒၣ် ASEAN အတၢ်ဟူးတၢ်ဂဲၤကိၢ်ကိၢ်လၢၤလၢၤတဘျီကဒီး လၢဘၣ်တၢ်သမၢဝဲဒၣ် ပယီၤသုးပဒိၣ်တဖုအံၤ လၢ ASEAN ထံကီၢ် အခီပညီတၢ်အိၣ်ဖှိၣ် အပတီၢ်လၢထံကီၢ်တဘ့ၣ်ဘၣ်တဘ့ၣ်အတၢ်အိၣ်ဖှိၣ်န့ၣ် ဘၣ်တၢ်သမၢကဒီးအီၤတဘျီကဒီး စးထီၣ်မးလၢပယီၤသုးတဖုအံၤ ဟံးဆူၣ်တၢ်စိတၢ်ကမီၤ ဖဲမဃိတနံၣ် လါ February ထီၣ် 1 သီဝံၤအလီၢ်ခံန့ၣ်လီၤ. အခီပညီဖဲလါ February ထီၣ် 1 သီဝံၤအလီၢ်ခံန့ၣ် ASEAN န့ၣ်အိၣ်ဒီးအတၢ်အိၣ်ဖှိၣ်စ့ၢ်ကီးဖဲ မဃိတနံၣ်လါ တလါညါအံၤလီၤ. မဃိတနံၣ်တလါညါအံၤ လါ October အံၤလီၤ. အဝဲဒၣ်အပူၤကွံာ်န့ၣ်အိၣ်စ့ၢ်ကီးဒီးတၢ်အိၣ်ဖှိၣ် ဒီးဘၣ်တၢ်တကွဲမုာ်စ့ၢ်ကီး တဘၣ်တၢ်ကွဲမုာ်စ့ၢ်ကီး ပယီၤသုးစ့ၢ်ကီးဘၣ်. ခါဖဲန့ၣ်န့ၣ် Brunei ကဲဝဲဒၣ် ASEAN အပှၤပၢၤလီၢ်ဆ့ၣ်နီၤန့ၣ်လီၤ. သမၢဝဲဒၣ် မင်းအောင်လှိုင် န့ၣ် တဘၣ်ဟဲအိၣ်ဖှိၣ်ဘၣ် တဲဝဲဒၣ်ဒ်န့ၣ်, ဒီးတဲဝဲဒၣ်ဖဲအပူၤကွံာ်စ့ၢ်ကီး လါ February တၢ်တနံၣ်ညါအံၤ ဖဲန့ၣ်န့ၣ် ဘၣ်တၢ်အိၣ်ဖှိၣ်စ့ၢ်ကီးလၢ Phnom Penh ပယီၤနာ်က့ တဘၣ်တၢ်ကွဲအီၤဘၣ်. ဒီးလါ August ဖဲအပူၤကွံာ်အံၤသနာ်က့ တၢ်တနံၣ်ညါအံၤ လါ August န့ၣ် တၢ်တကွဲကဒီးပယီၤလၢကလဲၤအိၣ်ဖှိၣ်ကဒီးဘၣ်န့ၣ်လီၤ. အခီပညီမ့မ့ၢ်တၢ်တမံၤတၢ်တလၢ်န့ၣ်ဒီး ပှၤသူၣ်ဘၣ်အၢ ပှၤသးဘၣ်အၢနၤ ပှၤသးလိၣ်နၤ, မ့မ့ၢ်နကဲတၢ်တမံၤမံၤန့ၣ် တၢ်ဘၣ်အၢတၢ်ဘၣ်သ့လၢ ASEAN အကီၢ်သ့ၣ်တဖၣ်န့ၣ် အဂီၢ်ဒိၣ်မး, နမ့ၢ်ပၢၢ်ထီၣ်န့ၣ် ပှၤဘၣ်သးဘိးလီၤ, ပှၤတဘၣ်သးမၤဘူၣ်နၤဘၣ်, နအုၣ်နဖုၣ် နလီၤသူၣ်ဘၣ်အၢ နလီၤသးဘၣ်အၢ, မ့တမ့ၢ်ဘၣ်ခီ နလီၤပျံၤနလီၤဖုးတလၢ နအၢနသီတလၢလၢကဲၣ်ဆိး, ပှၤတဘၣ်သးရ့နၤဘၣ်. ယဆိကမိၣ် ဆွံထံမးန့ၣ် ဆွံမီၤဝဲဒၣ်မးတဘူၣ်ဘၣ် ဆွံစံၣ်ဒၣ်ရဲၣ်နီၢ်ဆိဒံး, ဆွံတူၢ်တကဲဘၣ်, ပှၤအၢသံဒ်ဒ်အံၤန့ၣ်, မ့မ့ၢ်ပှၤလၢအလီၤပျံၤလီၤဖုးန့ၣ် ဆွံထံန့ၣ် ဆွံကမီၤဒံး, ဆွံကမီၤဒံး, အအံၤန့ၣ် ဆွံမီၤမးတဘူၣ်နီၢ်ဆိဘၣ် ဆွံစံၣ်ဒၣ်ရဲၣ်တပျဲဟီ မဲာ်လီၤပျံၤလၢကၠီလီၤ. အဝဲန့ၣ်ပယီၤတၢ်အၢတၢ်သီ ပှၤတဘၣ်သးရ့အီၤဘၣ်. မ့ၢ်ဘၣ်ကွၢ်ကဒါက့ၤန့ၣ်ဒီး အဝဲဒၣ် မ့ၢ်ဘၣ်ကွၢ်ကဒါက့ၤလၢအပူၤကွံာ်နီၤ ဖဲအဝဲ Cambodia ကဲထီၣ်ဝဲဒၣ် ASEAN ပှၤပၢၤလီၢ်ဆ့ၣ်နီၤသီသီန့ၣ် Hun Sen နီၤ ဒ်အဝဲမ့ၢ်ဝဲဒၣ် Cambodia အကီၢ်ခိၣ်န့ၣ် အဝဲအိးထီၣ်မ့ၢ်တဲလိၤလိၤန့ၣ် အိးထီၣ်ပဲတြီဖးလဲၢ်လီၤ လၢကီၢ်ပယီၤတဘ့ၣ်အံၤအဂီၢ် အပတီၢ်တုၤလၢအကစၢ်ဒၣ်လဲာ် လဲၤအိၣ်သကိးဝဲဒၣ် မင်းအောင်လှိုင် လဲၤဟးအိၣ်သကိးဝဲဒၣ်ကီၢ်ပယီၤ မ့ၢ်ဝဲဒၣ် ASEAN အကီၢ်ခိၣ် ပကတဲတ့ၢ်မး ဖဲပယီၤဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် မ့ၢ် ASEAN အကီၢ်ခိၣ်ထဲတဂၤလီၤ. လၢ Hun Sen န့ၣ် လဲၤအိၣ်သကိးဝဲဒၣ် ပာ်ဖျါထီၣ်အတၢ်သူၣ်တီသးလိၤ အတၢ်သူၣ်လဲသးလဲ အတၢ်အဲၣ်ဘၣ်ပယီၤန့ၣ် ဖးဒိၣ်ညါ. ဖဲန့ၣ်အခါန့ၣ် ယတဲလီၤတၢ်ကစီၣ်န့ၣ် ယတဲဆါချုးပူၤထံၣ်ပူၤထံၣ်နီၢ်ဆိဒံး ဘၣ်ဆၣ်နာ်က့ဒီး မ့ၢ်တုၤလၢခါဒ်ဆိကမိၣ် Cambodia ဒီးအီၣ်ဝဲဒၣ်ဘၣ်လံ ပှၤဂၤအံၤဒုးပှၤ ဖးတကျိးပျုၤဘၣ်ညါ မ့ၢ်တဲတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ်နီၤ နမ့ၢ် online ပှၤဖးတကျိးပျုၤဘၣ်ညါ မ့ၢ်တဲတၢ်ကတိၤလၢလၢလၢဆ့ဆ့န့ၣ် ဝံၤဘျီန့ၣ် တဲဝဲဒၣ်ခီဖျိလၢတၢ်ဂ့ၢ်ဘၣ်ထွဲဘၣ်ဃးလိာ်သးလၢပယီၤအကီၢ်ထဲတဘ့ၣ်ဧိၤလီၤ. လၢ ASEAN ကီၢ်စၢဖှိၣ်အပူၤန့ၣ် ပယီၤကီၢ်တဘ့ၣ်အံၤလီၤ တဲဝဲဒၣ် ဘၣ်တၢ်ပဲာ်အၢပဲာ်သီ ဘၣ်တၢ်ဆိကမိၣ်ဆံး ဘၣ်တၢ်ကွၢ်တလီၤဝဲဒၣ် ASEAN အထံအကီၢ်ဒိၣ်မး ယိၤကွဲးဝဲဒၣ်ဒ်အံၤ ที่ผ่านมา อาเซียนต้องเผชิญกับเสียงวิพากษ์วิจารณ์ถึงความไร้น้ำยาในการแก้ปัญหาเมียนมา ทั้งในเรื่องการยับยั้งความรุนแรงภายในประเทศที่เกิดจากรัฐบาลทหาร တဲဝဲဒၣ်အပူၤကွံာ်န့ၣ် ASEAN န့ၣ် ဘၣ်တၢ်ဒုၣ်ဒွဲၣ် ဘၣ်တၢ်စံးအၢအီၤလၢဟီၣ်ခိၣ်ဒီဖျၢၣ်လီၤ. ဘၣ်တၢ်တဲလၢတၢ်လၢ ASEAN န့ၣ်န့ၣ် အမၤတၢ်တသ့ဘၣ်, အဘှီဘၣ်အဃ့ၢ်လီၤကီၢ်ပယီၤအတၢ်ဂ့ၢ်ကီသ့ၣ်တဖၣ်န့ၣ် တသ့ဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ကီၢ်ပယီၤပူၤန့ၣ် တၢ်ဆူၣ်တၢ်စဂီၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢကီၢ်တဘ့ၣ်ဒီတဘ့ၣ်ညါအပူၤ, ပတီၢ်တုၤလၢတၢ်လူၤမၤသံ တၢ်လူၤမၤဝီဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်သံလၢကထိ, ဝံၤဘျီန့ၣ်ဒီးအဘူးကတၢၢ်အံၤ တဲဝဲဒၣ် ပဘျးလီၤသံဝဲဒၣ်ပှၤမၤတၢ်ကမၣ်လွံၢ်ဂၤအကိာ် တဲဝဲဒၣ်ဒ်န့ၣ်. အဃိသတးန့ၣ် တဲဝဲဒၣ်လၢတၢ်ဂ့ၢ်တခါအံၤခံခါအံၤအဖီခိၣ်န့ၣ် တဲဝဲဒၣ် ဒုးကဲထီၣ်တၢ်ဒုၣ်ဒွဲၣ်စံးအၢရးမး လၢ ASEAN အကီၢ်စၢဖှိၣ်န့ၣ် ဘၣ်မနုၤအဃိသတးလဲၣ် နပယီၤကီၢ်တဘ့ၣ်အံၤလီၤအတၢ်ဂ့ၢ်ကီန့ၣ် နဃဲၣ်လီၤတသ့ နဘှီဘၣ်တဘၣ်န့ၣ် ဘၣ်မတၤဒ်လဲၣ်. အဃိန့ၣ်ဒီး ခီဖျိလၢတၢ်ဂ့ၢ်တခါအံၤန့ၣ် ASEAN အပှၤပၢၤလီၢ်ဆ့ၣ်နီၤ ဒ်အမ့ၢ် Cambodia နာ်က့ အိၣ်မံခ့အိၣ်မံတပ့ၤတသ့လၢၤဘၣ် တဲဝဲဒၣ် ကဘၣ်ပာ်ဖျါထီၣ် ဒ်အဝဲဒၣ်မ့ၢ်ပှၤပၢၤလီၢ်ဆ့ၣ်နီၤန့ၣ် အဝဲဒၣ်ကဘၣ်ပာ်ဖျါထီၣ်ဝဲဒၣ်ပှၤပၢၤလီၢ်ဆ့ၣ်နီၤတဂၤ အတၢ်စိတၢ်ကမီၤလၢဟီၣ်ခိၣ်ဒီဖျၢၣ်အဖီခိၣ်. အဃိသတးန့ၣ် တဝီညါအံၤ ပတကွဲနၤလၢနကဟဲအိၣ်ဖှိၣ်ကဒီးဒ်အပူၤကွံာ်ခံဘျီသၢဘျီလၢပသမၢတ့ၢ်နၤအသိး, တဝီညါအံၤ ပကသမၢကဒီးနၤ ဟဲအိၣ်ဖှိၣ်ဒီးပှၤတဂ့ၤ. အဝဲန့ၣ် Cambodia ပာ်ဖျါထီၣ်ကဒီးဝဲဒၣ် ပှၤပၢၤလီၢ်ဆ့ၣ်နီၤအတၢ်စိတၢ်ကမီၤ ဆူကီၢ်ပယီၤအဖီခိၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်ဘၣ်တၢ်တယာ်ဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ် ကီၢ်ပယီၤမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢကဆှၢဃီၤဝဲဒၣ် အူမ့ၢ်ဂ့ၤ ဒီးမ့ၢ်ဂ့ၤ တဂၤဂၤလၢကဟဲအိၣ်ဖှိၣ်န့ၣ် ပယီၤန့ၣ်တဆှၢဃီၤဝဲဒၣ်ဘၣ် လီၤတံၢ်လီၤ အသးတမုာ်ဘၣ်. မ့ၢ်အပတီၢ်တုၤလၢန့ၣ်န့ၣ် သးတဆှၢဃီၤဘၣ် ဆွံတဒုသးတဆှၢဃီၤဘၣ် တဲဝဲဒၣ် လၢကဟဲအိၣ်ဖှိၣ်ဃီန့ၣ် မ့မ့ၢ်လၢဒီး မ့မ့ၢ်လၢအူအပတီၢ်န့ၣ်ဒုး သးတဆှၢဃီၤဘၣ်န့ၣ် ဂ့ၤဒၣ်တၢ်တက့ၢ်လီၤ. ဒ်သိးယတဲန့ၣ်လီၤ ဆွံတဒုမးသးတဆှၢဃီၤဘၣ် ဟဲနီတဂၤဘၣ်. ပယီၤနာ်က့န့ၣ် ပှၤအ့ၣ်ကိၣ်လိၣ်တလိၣ်ယ့လီၤ ဆဲးသးမဲာ်တဃၢအကလးယ့လီၤ တဆီၣ်လီၤသးနီတစဲးဘၣ်. အန့ၣ်ခီန့ၣ် တၢ်ကမၣ်အိၣ်ပှဲၤအကိာ်ဘိလိၤန့ၣ် တထံၣ်လီၤဝဲဒၣ်ဘၣ်. ထံၣ်ထဲကလုာ်ဒူၣ်အတၢ်ကမူးအတၢ်ကမၣ်လၢဟးပာ်ဒ့ၣ်ပာ်ကမၣ်ပှၤလၢန့ၣ်တဖုလၢန့ၣ်တဖု PDF ဘၣ်တၢ်မၤလီၤ တဲဝဲဒၣ်ဒုးတၢထီၣ်တၢလီၤတၢ် ထံအတၢ်တမုာ်တၢ်တဆံးကဲထီၣ်ဘၣ်လၢကီၢ်ပယီၤပူၤန့ၣ် PDF ဖိလီၤ တဲဝဲ နကနၣ်ကွၢ်န့ၣ် တဲဝဲဒၣ်သးဂုာ်ကျဲးစၢးဘိဘၣ်ကျဲၤလိၤကျဲၤဃူကျဲၤဖိးက့ၤ ကီၢ်ပယီၤတၢ်မုာ်တၢ်ခုၣ် ဒ်သိးတကကဲထီၣ်ဂီၤန့ၣ် ကဲထီၣ်တန့ၢ်ဘၣ် ခီဖျိလၢပှၤသ့ၣ်တဖၣ်န့ၣ်အဃိလီၤ. တမ့ၢ်ထဲ PDF ဘၣ် ကလုာ်ဒူၣ်သ့ၣ်တဖၣ်နာ်က့ တဲဝဲ မၤတၢ်ထီၣ်မၤတၢ်လီၤတၢ်ခွဲးမုၢ်ခွဲးခွးဒုးတၢ်လၢအံၤလၢနုၤ တဲဝဲ ဒီးတၢ်အတၢ်ကမၣ်အီၤတထံၣ်လီၤဝဲဒၣ် ထံၣ်ထဲပှၤဂၤတၢ်ကမၣ်လဲၣ်. နမၤသးမ့ၢ်ဘၣ် နမ့ၢ်တဟံးဆူၣ်တၢ်စိတၢ်ကမီၤဘၣ် ထွံၣ်တဒုမး တဂဲၤဆၢထၢၣ်မၤတၢ်ဘၣ် ပှၤတဂၤမးတဟဲဆၢထၢၣ်ခးကျိဘၣ်. ခီဖျိလၢနဟံးဆူၣ်တၢ်စိတၢ်ကမီၤအဃိသတးန့ၣ်သု တၢ်ဘံဘူတၢ်စၢၤသၢကဲထီၣ် ပိာ်မုၣ်ပိာ်ဖးကဲထီၣ်သးဒီတကီၢ်ညါ အဝဲန့ၣ်မ့ၢ်ဝဲဒၣ်ပယီၤအတၢ်လီၤတူာ်လီၤကာ်တခါလၢတထံၣ်လီၤအတၢ်ကမၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ ဟီၣ်ခိၣ်ဒီဖျၢၣ်မ့ၢ်ဂ့ၤ ASEAN အတၢ်ထံၣ်န့ၣ် တဲဝဲဒၣ်လၢကီၢ်ပယီၤ အဝံသးစူၤ ASEAN အိၣ်ဒီးတၢ်အၢၣ်လီၤယဲၢ်ထံၣ်န့ၣ် တဲဝဲဒၣ်လၢ အတၢ်လဲၤထီၣ်လဲၤထီန့ၣ် တကဲထီၣ်ပာ်ထီနီတမံၤဘၣ်. မ့ၢ်ကဲထီၣ်ပာ်ထီသနာ်က့ ကဲထီၣ်ပာ်ထီဒၣ်တၢ်ထဲတလဲၤမးခံလဲၤမးဖိလီၤ. တမ့ၢ်လၢတပျၢ်ခံပျၢ် 1 ကံလိ 2 ကံလိ အတၢၣ် 10 အတၢၣ် 200 တမ့ၢ်ဘၣ်. ကဲထီၣ်ပာ်ထီဒၣ်တၢ်ထဲဆံးကိၢ်ဆံးကဲ ဒိၣ်ဒိၣ်ဆံးဆံးန့ၣ်လီၤ. မ့ၢ်အိၣ်ခိးလၢကဲထီၣ်ပာ်ထီမျးကယၤပှဲၤပှဲၤ ယဆိကမိၣ်သးနကဘၣ်အိၣ်ခိးအနံၣ် 379 နံၣ်ဒီး 3 သီဒီးဃိးစဲးကး အန့ၣ်မးန့ၣ် ယဆိကမိၣ်သးလၢကကဲထီၣ်ပာ်ထီန့ၢ်နၤ မျးကယၤပှဲၤပှဲၤန့ၣ်လီၤ. အဝဲအံၤမ့ၢ်ဝဲဒၣ် ASEAN အတၢ်ဆၢတဲာ်လၢတကွဲကဒီး မင်းအောင်လှိုင် လၢကဟဲအိၣ်ဖှိၣ်လၢ ASEAN ထံကီၢ် အဘ့ၣ် 10 အတၢ်အိၣ်ဖှိၣ်တဘျီညါအံၤ လၢကဘၣ်ဝဲဒၣ်ဖဲလါ November အံၤဘၣ်. ဒုးသ့ၣ်ညါ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.